ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, သုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတကတီၢ်အံၤန့ၣ် ယနီၢ်ကစၢ်ဒၣ်ယဲ ယအိၣ်ဒီးတၢ်ပာ်လီၤသးတခါ ဒ်သိးဒီးအဲၣ်ဒိးမၤအါထီၣ်ကျိၣ်စ့ လၢအမ့ၢ် fundraising ဘၣ်ဃးဒီးလၢပပှၤကလုာ် လၢတကတီၢ်အံၤ လၢဘၣ်ဃ့ၢ်မှံဟးဖျိး အဝဲအံၤအဲၣ်ဒိးမၤဝဲဒၣ် တၢ်ဃုအါထီၣ်ကျိၣ်စ့ဘၣ်ဃးဒီးလၢ YouTube တခါအံၤနီၤ. ဘၣ်မနုၤလဲၣ်, လၢအပူၤကွံာ်တၢ်လၢဟဲကဲထီၣ်သးလၢသုးက့ 5 ဆၢကတီၢ်န့ၣ်နီၤ, ဖဲန့ၣ်ဆၢကတီၢ် ဘၣ်ဝဲဒၣ်လၢယ YouTube န့ၣ်ဒီးတၢ်တ qualify ယၤဒံးဘၣ်အဃိန့ၣ် ယမၤတၢ်တသ့ဘၣ်နီၤ. အဝဲအီၤဒုး မ့မ့ၢ်လၢနီၢ်ကစၢ်တဂၤတၢ်မၤစၢၤန့ၣ်အိၣ်နီၤ, ဘၣ်ဆၣ်ဒီးတကတီၢ်အံၤန့ၣ်နီၤ ခီဖျိလၢ အဝဲယ YouTube channel န့ၣ်နီၤ တၢ် qualify ယၤနီၤ, အဝဲန့ၣ်ဒီး ကျိၣ်စ့တၢ်ဝၣ်နုာ်အိၣ်ထီၣ်လံအဃိန့ၣ်နီၤ အဝဲယနီၢ်ကစၢ်ဒၣ်ယဲနီၤ ယအိၣ်တဂၤအံၤတၢ်ဆိကမိၣ်စၢၤယၤလၢယအဲၣ်ဒိးမၤအါထီၣ်ဝဲဒၣ်နီၤ, ဃုအါထီၣ်ဝဲဒၣ်ကျိၣ်စ့နီၤ, ဒ်သိးဒီးတၢ်ကကဲထီၣ်တၢ်ဘၣ်ဘျုးဘၣ်ဖှိၣ်လၢပပှၤကလုာ်ဘၣ်ဃ့ၢ်မှံဟးဖျိးနီၤ သ့ၣ်တဖၣ်အဂီၢ်. ဘၣ်မနုၤလဲၣ်, အဝဲအံၤနီၤ ပနီၢ်ကစၢ်ပမၤစၢၤလံနီၤ, ဒီး YouTube တၢ်ဟဲဝၣ်နုာ် မ့ၢ်အိၣ်စ့ၢ်ကီး မ့ၢ်အါ မ့ၢ်ဘၣ်ဂီၢ်စ့ၢ်ကီးဒီး ကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢကျဲတဘျုးဘိမ့ၢ်နီၤ. အဃိန့ၣ်ဒုးဒီး ယအဲၣ်ဒိးလၢဒီပုၢ်ဝဲၢ်မိၢ်ပၢ်သရၣ်သမါလၢသုနုာ်လီၤကနၣ်တၢ်တဂၤဒီးကိးဒံနီၢ်ဒဲးနီၤ, အဝဲအံၤနီၤ သုကနၣ်မ့ၢ်ဝံၤနီၤ သုက share နီၤ, လၢသု Facebook ပူၤသုက share နီၤ, အဝဲန့ၣ်သုမ့ၢ် share န့ၣ်နီၤ အဝဲန့ၣ်ဒီးကကဲထီၣ်ဝဲဒၣ်တၢ်ဘၣ်ဘျုးဘၣ်ဖှိၣ်လၢ သုပှၤကလုာ်အဂီၢ်နီၤ, အဝဲကဲထီၣ်စ့ၢ်ကီး မ့ၢ်စ့ၢ်ကီးသုမၤစၢၤတၢ်ကျဲတဘိနီၤ, ဘၣ်ဆၣ်ဒီးနီၤ သ့ၣ်ညါတနီၤကျါန့ၣ်ဒီး သုမၤစၢၤ လၢသုအိၣ်တၢ်လီၢ်တၢ်ကျဲနီၤ, ပှၤကဃ့ဒၣ်တၢ်မၤစၢၤနီၤ သုမၤစၢၤလံ, ဘၣ်ဆၣ်ဒီးနီၤ ယနီၢ်ကစၢ်ဒၣ်ယဲနီၤ ယအဲၣ်ဒိးဃ့ကညးဘၣ်သုလၢနီၤ, အဝဲ ယအဲၣ်ဒိးဃုအါထီၣ်န့ၢ်ဝဲကျိၣ်စ့တဘိအဃိန့ၣ်နီၤ ယဆၢမုၢ်လၢ်လၢသုဝဲတဂၤဒီးကိးဒံနီၢ်ဒဲးနီၤ, သုကွၢ်မ့ၢ်ဝံၤသုကနီၤဟ့ၣ်ခီ ဒီးသုက like နီၤ သုက comment လီၤစ့ၢ်ကီးနီၤ, တၢ်လၢပအဲၣ် တၢ်လၢပကဘၣ်မၤအီၤလၢကျဲဒ်လဲၣ်ဒ်လဲၣ်နီၤ, အဂ့ၤလၢကျဲဒ်လဲၣ်ဒ်လဲၣ်နီၤ သုက comment လီၤစ့ၢ်ကီးနီၤ. ဒီး ဘၣ်မနုၤလဲၣ်နီၤ ယၤန့ၣ် ယ subscriber န့ၣ် အိၣ်ဒၣ်တကတီၢ်န့ၣ်ဒီး 4000 ဘျဲၣ်လံနီၤ, ပှၤယ subscriber မ့ၢ်ကွၢ်ယတၢ် 4000 လၢာ်နီၤ, ဒီးလၢတမ့ၢ်ယ subscriber ဘၣ်စ့ၢ်ကီး ဒီးလၢ Facebook စ့ၢ်ကီး မ့ၢ်ကွၢ်ဝဲဒၣ်န့ၣ်နီၤ, တၢ်ဂီၤမူတဘ့ၣ်တဘ့ၣ်ပှၤမ့ၢ်ကွၢ်ဝဲဒၣ်မ့ၢ်အိၣ်လၢ 5000 5000 န့ၣ်နီၤ, အဝဲန့ၣ်ဒီး တလါတလါန့ၣ် ဘၣ်သ့ၣ်တၢ်ကွၢ်န့ၣ်ဒီး ကကဲထီၣ်တၢ်ဘၣ်ဘျုးဘၣ်ဖှိၣ်လၢပပှၤကလုာ်အဂီၢ်သ့ၣ်တဖၣ်န့ၣ် ဖးဒိၣ်ယံာ်မ့ၢ်နီၤ. အဃိန့ၣ်အဒုးဒီး ပမၤန့ၢ်သုဝံၤနီၤ, အဝဲအဒုးတမ့ၢ်လၢ အဝဲတကတီၢ်အံၤန့ၣ်ဒီး ယအဲၣ်ဒိးပာ်လီၤသးလၢကကဲထီၣ်ဝဲဒၣ်တၢ်ဘၣ်ဘျုးဘၣ်ဖှိၣ်လၢပပှၤကလုာ်အဂီၢ်နီၤ, အဝဲအံၤ ပကမၤလီၤနီၤ, တၢ်တုၤလၢလါကတၢၢ်နီၤ, အဝဲအံၤအဒုးဒီး တၢ်ကျိၣ်စ့လၢအန့ၢ်သ့ၣ်တဖၣ်နီၤ ပကဆှၢလီၤဝဲဒၣ်ဘၣ်ဃးဒီးလၢ ပှၤလၢနုာ်လီၤမၤစၢၤတၢ်သ့ၣ်တဖၣ်နီၤ, အဝဲပကဆှၢလီၤက့ၤနီၤ, အဝဲစ့ၢ်ကီး ဒီးဒ်သိးဒီးသုကသ့ၣ်ညါထွဲဘၣ်ဃးဒီးလၢတၢ်သ့ၣ်တဖၣ်အသူၣ်သးအိၣ်တအိၣ်န့ၣ်နီၤ, အဝဲအံၤဒီးပှၤလၢ အလဲၤဟံးကျိၣ်စ့တၢ်မၤစၢၤသ့ၣ်တဖၣ်န့ၣ်နီၤ, အဝဲန့ၣ်ဒီး ပကနဲၣ်ပၠးကဒါက့ၤသုတၢ်ဂီၤမူနီၤ, ဒ်သိးတၢ်စံးဘျုးစံးဖှိၣ်စ့ၢ်ကီးနီၤ, အဝဲပကပၠးကဒါက့ၤန့ၢ်သုနီၤ, အဝဲအဒုးဒီးတမ့ၢ်လၢ ယအဲၣ်ဒိး မၤဝဲဒၣ်ကကဲထီၣ်ဝဲဒၣ်နီၢ်ကစၢ်တၢ်ဘၣ်ဘျုးဘၣ်မ့ၢ်နီၤ, အဃိန့ၣ်အဒုးဒီးတကတီၢ်အံၤဘၣ်မနုၤလဲၣ် ဝဲန့ၣ်ဒီး ပအိၣ်ဘၣ်လၢထံချၢကီၢ်ချၢနီၤ, ပမံမုာ်အီၣ်ဝံၣ်နီၤ, ပအီၣ်ဘၣ်ဝံၣ်ဝံၣ်ဘဲဘဲလီၤနီၤ, ပမံဘၣ်န့ၣ်ဒီး ပမ့ၢ်မံဘၣ်လၢ floor ခိၣ်န့ၣ် ပတဲလၢပယီၢ်ဒ့ဆါနီၤ, ပချၢဃံဆါ ပကအုကစွါလၢတၢ်ကိးမံၤဒဲးနီၤ, ဘၣ်ဆၣ်ဒီးနီၤ တကတီၢ်ခဲအံၤပပှၤကလုာ် ပကွၢ်ကဒါပပှၤကလုာ်လၢဘၣ်ဃ့ၢ်မှံဟးဖျိးလၢတၢ်ဒုးတၢ်ယၤအလီၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ်ဒီးဘၣ်မံလၢလၢၢ်ခိၣ်လ့ခိၣ် အဝဲသ့ၣ်န့ၣ် တကအုကစွါထဲလၢအဝဲသ့ၣ်န့ၣ်ဒီး မ့ၢ်အိၣ်ဘၣ်မုာ်မုာ်ခုၣ်ခုၣ် မ့ၢ်အီၣ်အီဘၣ်နီၤ, တၢ်ဆီၣ်ထွဲမၤစၢၤမ့ၢ်အိၣ်လၢအဝဲသ့ၣ်အဂီၢ်န့ၣ် မ့ၢ်တၢ်သူၣ်မံသးမုာ်လၢအဂီၢ်နီၤ, အဃိန့ၣ်ဒုးဒီး အဝဲယကစးထီၣ်နီၤ တနံၤဒီးဆူညါနီၤ, အဃိန့ၣ်ဒုးဒီး ယအဲၣ်ဒိးမၤဝဲဒၣ် fundraising ဘၣ်ဃးဒီးလၢယ YouTube နီၤ, ယၤန့ၣ်နီၤ အဝဲအီၤဒုးဒီး ယတၢ်ဆၢကတီၢ်န့ၣ် ကလၢာ်န့ၢ်ယၤတဘျုးခါနီၤ, အဘၣ်ဆၣ်ဒီးတမ့ၢ်တၢ်ရ့ဒိၣ်ဘၣ်, ဘၣ်ဆၣ်ဒီးလၢနၤစ့ၢ်ကီးနီၤ ယအဲၣ်ဒိးလၢ နကဟံးန့ၢ်လီၤတၢ်ဆၢကတီၢ် ထဲလီၤတစဲးဖိနီၤ, ဒီးနကလဲၤလၢ YouTube လီၤဒုးဒီး နက like နက comment နီၤ, လီၤဒုးဒီး နကလဲၤလၢ share ဖျၢၣ်န့ၣ် လီၤနက share လီၤဘၣ်လၢန Facebook ပူၤနီၤ, ဒ်သိးဒီးပှၤအါဂၤမ့ၢ်ကွၢ်ဝဲဒီးနီၤ, အဝဲပှၤကွၢ်ဝဲအဂၤမ့ၢ်အါနီၤ, အဝဲဒီး တၢ်ဂီၤနကအိၣ်အါစ့ၢ်ကီး, တၢ်ဂီၤနမ့ၢ်အိၣ်အါဒီး ကကဲထီၣ်တၢ်ဘၣ်ဘျုးအါစ့ၢ်ကီးလၢပပှၤကလုာ်အဂီၢ်န့ၣ်လီၤနီၤ. အဝဲတမ့ၢ်လၢတၢ်မၢဆူၣ်သုဘၣ်နီၤ, ဘၣ်ဆၣ်ဒီးအဝဲဒိးသန့ၤအသးလၢနီၢ်တဂၤဒီးတၢ်ဆၢတဲာ်, နီၢ်တဂၤဒီးတၢ်သူၣ်အိၣ်သးအိၣ်, နီၢ်တဂၤဒီးအတၢ်ပာ်ဖျါထီၣ် အတၢ် လၢအပှၤကလုာ်အဂီၢ် လၢအပှၤကလုာ်ဖီခိၣ်နီၤ. ဘၣ်မနုၤလဲၣ်နီၤ, ပပှၤကလုာ်န့ၣ်ဒီး ပမ့ၢ်ဘၣ်ကွၢ်ထွဲမဲာ်ဒီးတၢ်ဃ့ၢ်မှံဟးဖျိးထဲလဲၣ်ထဲလဲၣ်သနာ်က့န့ၣ်နီၤ, ပမ့ၢ်ဆီၣ်ထွဲမၤစၢၤဘၣ်န့ၣ်နီၤ အဝဲသ့ၣ်န့ၣ်ဒီး တဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိဘၣ်နီၤ. အဃိန့ၣ်ဒုဒီး အဝဲအံၤ မ့ၢ်တၢ်တခါလၢ ယသးထိးဘၣ်ယၤလၢယအဲၣ်ဒိးမၤနီၤ, အဃိန့ၣ်ဒုဒီး ယအဲၣ်ဒိးတဲဖျါထီၣ်စ့ၢ်ကီးသုနီၤ. ဒီးပှၤလၢသုကွၢ်ဘၣ်နီၤ တဂၤလၢ်လၢ်မ့ၢ်နီၤ အဝဲဒုဒီးသု ကနီၤဟ့ၣ်ခီနီၤ, သုက share ဘၣ်လၢသု Facebook ပူၤနီၤ, သုမ့ၢ် share န့ၣ်နီၤ အဝဲန့ၣ်ဒီးကကဲထီၣ်တၢ်ဘၣ်ဘျုးဘၣ်ဖှိၣ်လၢသုပှၤကလုာ်အဂီၢ်လီၤနီၤ. အဝဲအံၤဒုဒီး မ့ၢ်တၢ်တခါလၢယအဲၣ်လီၤသုလီၤနီၤ, တမ့ၢ်လၢယအီၣ်တူၢ်အီၣ်ကလီ, တမ့ၢ်လၢ ကကဲထီၣ်တၢ်ဘၣ်ဘျုးလၢယဂီၢ်မ့ၢ်နီၤ, အဝဲယအဲၣ်ဒိး ဘၣ်မနုၤတကတီၢ်န့ၣ်ဒီး ပထံၣ်ဘၣ်နီၤ ပပှၤကလုာ် မိၢ်သးပှၢ်ပၢ်သးပှၢ် မှံတုၤပှၢ်တီၤ ဖိဒံဖိသၣ်သ့ၣ်တဖၣ်န့ၣ်ဒီး တၢ်ဂိၢ်တၢ်ချံၣ်န့ၣ်နီၤ ဘၣ်မံလၢတၢ်ပျီပူၤ လီၤသးဘၣ်ဒိဒိၣ်မးနီၤ. အဝဲအံၤဒုဒီး ဒ်သိးဒီး ပကဃုကျဲ ပမၤစၢၤဝဲသ့ၣ် ကန့ၢ်လၢကျဲမနုၤမနုၤန့ၣ်နီၤ အဝဲယနီၢ်ကစၢ်ဒၣ်စ့ၢ်ကီး ယဒုးအိၣ်ထီၣ်န့ၢ်ဝဲဒၣ် တၢ်တခါအံၤ တၢ်မၤစၢၤလၢကျဲတဘိအံၤနီၤ, သုမ့ၢ်မၤစၢၤယၤဒီးမၤစၢၤ, သုမ့ၢ်တမၤစၢၤဘၣ်ဒုဒီး တမ့ၢ်တၢ်မၤဆူၣ်ဘၣ်နီၤ. အဝဲအံၤဒ်ယနီၢ်ကစၢ်ဒၣ်ဝဲနီၤ ယအိၣ်ဒီးတၢ်ဆၢတဲာ်လၢတၢ်ပာ်လီၤသးလၢ တလါဘၣ်တလါနီၤ အဝဲ ဖဲလၢယမၤန့ၢ်ယမၤသ့န့ၣ်နီၤ အဝဲယကျဲးစၢးနီၤ မၤဆီၣ်ထွဲမၤစၢၤဝဲဒၣ်ပပှၤကလုာ်လၢ ဘၣ်ဃ့ၢ်မှံဟးဖျိးနီၤ. တၢ်ပပှၤကလုာ်ဘၣ်ဃ့ၢ်မှံဟးဖျိးန့ၣ် တမ့ၢ်အိၣ်တၢ်လီၢ်ဒီပူၤဒီဒူၣ်မ့ၢ်နီၤ. အဃိန့ၣ်ဒုဒီး အဝဲခါဆူညါန့ၣ် ပကမၤတၢ်ကန့ၢ်ကသ့အါထီၣ်အဂီၢ်န့ၣ်နီၤ ယလိၣ်ဘၣ်သုတၢ်မၤစၢၤနီၤ, ယလိၣ်ဘၣ်သုတၢ်ဆီၣ်ထွဲမၤစၢၤဒ်သိးဒီး သုကနီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤန့ၣ်လီၤနီၤ. နီၤ အဝဲအံၤဘၣ်သ့ၣ်တၢ်ကတိၤန့ၣ် တၢ်တဲန့ၣ်ကအါဘၣ်ဖဲစ့ၢ်ကီး ဘၣ်ဆၣ်ဒီးနီၤ ဒ်လဲၣ်ဂ့ၤနီၤ အဝဲအံၤ အဲၣ်ဒိးတဲပၠးကဒီးသုတၢ်ကစီၣ်သီတခါနီၤ. ညါန့ၣ်နီၤ အဝဲအံၤတၢ်ကစီၣ်ခိၣ်တီန့ၣ် ဘၣ်ဃးဒီးလၢတဲဝဲဒၣ်နီၤ သးစၢ်ခံဂၤလၢနီၤ တၢ်ဖီၣ်အီၤခီဖျိလၢအဝဲခးဝဲဒၣ်နီၤ ပှၤ missionary လၢမ့ၢ်ဝဲဒၣ် Mormon နီၤ missionary တဂၤနီၤ လၢ Alabama ကၠိဘၣ်ယၤန့ၣ်လီၤနီၤ. အဝဲအံၤဘၣ်ဃးဒီးလၢပှၤသူၣ်ဖံးဖိခံဂၤနီၤ အဝဲန့ၣ်ဒီး အဝဲတဂၤအိၣ် 18 နံၣ် အဝဲတဂၤအိၣ် 22 နံၣ်နီၤ. အဝဲအံၤဒုဒီးပာ်ဖျါထီၣ်ဝဲဒၣ်လၢ အဝဲသ့ၣ်မ့ၢ်ဒၣ်သးစၢ်လီၤနီၤ. အဃိန့ၣ်ဒီး ပကတဲပၠးသုဘၣ်ဃးဒီးလၢတၢ်ဟဲကဲထီၣ်သးနီၤ. အဝဲန့ၣ်ဒီးဟဲကဲထီၣ်သးတယံာ်တဘၣ်နီၤ. ဘၣ်မနုၤလဲၣ် အဝဲခံဂၤန့ၣ်ဒီး ပှၤဖီၣ်န့ၢ်လီၤဖဲလီၤ 15 သီဖဲန့ၣ်နီၤ. အဝဲတၢ်ဟဲကဲထီၣ်သးအီၤန့ၣ် တမ့ၢ်တၢ်လၢယံာ်ဘၣ်အဃိန့ၣ်နီၤ ပအဲၣ်ဒိးတဲပၠးသုနီၤ ဘၣ်ဃးတၢ်လၢအမၤသးလၢပှၤသူၣ်ဖံးဖိခံဂၤနီၤ. ဒီးတၢ်ကစီၣ်န့ၣ်နီၤ တဲဝဲဒၣ်ဒ်အံၤနီၤ ပှၤသူၣ်ဖံးဖိသးစၢ်တဂၤန့ၣ်နီၤ အဝဲန့ၣ်ဒီးဘၣ်တၢ်ဖီၣ်အီၤခီဖျိလၢအဝဲခးဝဲဒၣ်နီၤ လၢဝဲန့ၣ် LDS နီၤ လၢမ့ၢ် Latter Day Saint နီၤ လၢမ့ၢ်ဝဲဒၣ် missionary လၢမ့ၢ်ဝဲဒၣ် Mormon နီၤ အဝဲန့ၣ်ဒီး ခီဖျိလၢ အဝဲခးဝဲဒၣ်နီၤ အဃိန့ၣ်နီၤ အဝဲန့ၣ်ဒီးဘၣ်တၢ်ဖီၣ်အီၤ ဒီးအဂၤတဂၤန့ၣ်နီၤ အဝဲဘၣ်တၢ်ဖီၣ်စ့ၢ်ကီးခီဖျိလၢအဝဲန့ၣ်ဒီး ကဲထီၣ်ဝဲဒၣ်တၢ်တံာ်တာ်လၢပှၤဃိထံသ့ၣ်ညါဒၣ်သ့ၣ်တဖၣ်အဂီၢ် ခီမနုၤဘၣ်မနုၤလဲၣ် ခီဖျိလၢအဝဲသ့ၣ်ခံဂၤန့ၣ်ဒီး တၢ်ဘၣ်ထွဲဘၣ်ဃးအီၤအဃိန့ၣ်နီၤ ပှၤဃိထံသ့ၣ်ညါန့ၣ် အဝဲန့ၣ်ဒီးလဲၤနုာ်လီၤဘျးစဲမၤဘံဘူစၢၤသၢသးအဃိန့ၣ်နီၤ အဝဲတဂၤစ့ၢ်ကီးပှၤဖီၣ်အီၤစ့ၢ်ကီးန့ၣ်လီၤ. နီၤဒီးတၢ်ကစီၣ်န့ၣ် တဲဒၣ်ဝဲဒၣ်ဒ်အံၤနီၤ ဖဲလၢမဟါဂၤတနွံနီၤ မုၢ် 2 နံၤန့ၣ်နီၤ အဝဲန့ၣ်ဒီး ပၢၤကီၢ်ခိၣ်နီၤ အဝဲဘိးဘၣ်သ့ၣ်ညါတဲလီၤဝဲဒၣ်လၢနီၤ သးစၢ် ပှၤသူၣ်ဖံးဖိသးစၢ် 18 နံၣ်တဂၤန့ၣ်နီၤ လၢမ့ၢ်ဒၣ် Courtney Lynn Knight နီၤ အဝဲန့ၣ်ဒီးဘၣ်တၢ်ဖီၣ်အီၤ ဒီးဘၣ်တၢ်အီၣ်လီၤခီဖျိလၢအဝဲန့ၣ်ဒီးခးဝဲဒၣ်နီၤ ပှၤ Mormon missionary 18 နံၣ်တဂၤန့ၣ်နီၤ အဝဲခးဝဲဒၣ်လၢကျိနီၤ အဝဲအံၤနီၤ ဘၣ်မနုၤလဲၣ် အဝဲသးစၢ်နီၤ အဝဲန့ၣ်ဒီးခီဖျိလၢ အဝဲန့ၣ်ဒီး မၤတၢထီၣ်တၢလီၤတၢ် မၤတပျံၤတပျီၤတၢ်အဃိန့ၣ်နီၤ အဝဲန့ၣ်ဒီးဒိးဘၣ်ဒၣ်တၢ်စံၣ်ညီၣ်န့ၣ်လီၤနီၤ. ဒီးတကတီၢ်အံၤန့ၣ်နီၤ အဝဲဘၣ်တၢ်ဒုးဃာ်ဝဲဒၣ်လၢ ကီၢ်ရ့ၣ်တၢ်ဒုးဃာ်ပူၤနီၤ အဝဲန့ၣ်ဒီးတလီၤလၢထီၣ်ဝံၤဒံးဘၣ်. ဘၣ်မနုၤလဲၣ် တကတီၢ်န့ၣ်ဒီးခီဖျိလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး တထီၣ်ရူၢ်ထီၣ်တဲာ်တၢ်စံၣ်ညီၣ်ဆၢတဲာ်လၢအဝဲဒၣ် ကဘၣ်လီၤဝဲဒၣ်ထီၣ်ပှဲၤနံၣ်ပှဲၤနံၣ်ဒံးဘၣ်အဃိန့ၣ်နီၤ တကတီၢ်အိၣ်ဝဲဒၣ်လၢတၢ်ဒုးဃာ်အလီၢ်နီၤ အဝဲတၢ်ပာ်ဃာ်အီၤလၢ တၢ်လီၢ်တၢ်ကျဲန့ၣ်လီၤနီၤ. ဒီးပှၤဘၣ်မူဘၣ်ဒါစ့ၢ်ကီးတဲစ့ၢ်ကီးဝဲဒၣ်နီၤ ဒီးတၢ်ဖီၣ်န့ၢ်ကဒီးအဝဲဒၣ် 22 နံၣ်တဂၤနီၤ ဒီးအဝဲန့ၣ်ဒီးဘၣ်တၢ်အီၣ်လီၤစ့ၢ်ကီးခီဖျိလၢအဝဲန့ၣ်ဒီး ဖဲလၢနီၤ စံၣ်ညီၣ်ပီတ့နီၤ ပှၤဘၣ်မူဘၣ်ဒါသ့ၣ်တဖၣ်ဃိထံသ့ၣ်ညါတၢ် သမံသမိးအဆၢကတီၢ်န့ၣ်နီၤ အဝဲန့ၣ်ဒီးလဲၤနုာ်လီၤဘျးစဲမၤဘံဘူသးနီၤ အဃိစ့ၢ်ကီးအဝဲန့ၣ်ဒီးဘၣ်တၢ်ဖီၣ်စ့ၢ်ကီး ဘၣ်မနုၤလဲၣ်ခီဖျိလၢ အဝဲသ့ၣ်ခံဂၤန့ၣ်ဒီး ပှၤသ့ၣ်ညါဝဲဒၣ်လၢအဝဲသ့ၣ်န့ၣ်ဒီး အတၢ်ဖံးတၢ်မၤမ့ၢ်ဒၣ်တၢ်တမံၤဃီ ဘၣ်မနုၤပှၤခံဂၤန့ၣ်နီၤ အ last name အမံၤဒ်သိးလိာ်သးလီၤ. ကမ့ၢ်ဘၣ်ဃုာ်လၢအဒီတခွါ ဘၣ်ဆၣ်ဒီးနီၤ က မ့ၢ်အဒီပုၢ်ဝဲၢ်အီၤဒုးတသ့ၣ်ညါဘၣ်, ဘၣ်ဆၣ်မ့မ့ၢ်တၢ်ကစီၣ်ခိၣ်တီန့ၣ် တကွဲးဝဲဒၣ်လၢအဝဲသ့ၣ်အဒီပုၢ်ဝဲၢ်ဘၣ်မ့ၢ်နီၤ, နာ်က့မ့မ့ၢ်လၢအမံၤဖဲအီၤန့ၣ် အ last name န့ၣ် ဒ်သိးလိာ်သးခံဂၤလၢအဃိန့ၣ်ဒုးဒီး အဝဲသ့ၣ်န့ၣ် တၢ်ဘၣ်ထွဲဘၣ်ဃးအိၣ်ဝဲဒၣ်န့ၣ်လီၤ. ဒီး ပှၤကီၢ်ခိၣ်လၢတဲဝဲဒၣ်ဒ်အံၤနီၤ, ပပှၤဃိထံသ့ၣ်ညါတၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ်ဒီးမၤဝဲဒၣ်တၢ်လၢတအိၣ်ပတုာ်ဘၣ်နီၤ, ဒ်သိးဒီးအဝဲသ့ၣ်ကဃိထံသ့ၣ်ညါအါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤနီၤ, တၢ်လၢဟဲကဲထီၣ်သးခီၣ်ထံးခီၣ်ဘိနီၤ, ဘၣ်ဃးဒီးတၢ်အ့ၣ်လိာ်ဆိးက့လိာ်လၢအဟဲအိၣ်ထီၣ်သးသ့ၣ်တဖၣ်န့ၣ်နီၤ, အဝဲပာ်ဖျါထီၣ်ဝဲဒၣ်လၢ statement နီၤ, လၢတၢ်ပာ်ဖျါပူၤနီၤ, ဒီးဖဲလၢနီၤ အဝဲသ့ၣ် အဝဲဃိထံသ့ၣ်ညါဝဲနီၤ, တၢ်ဃိထံသ့ၣ်ညါတဘျီန့ၣ်နီၤ, အဝဲသ့ၣ်ဒီးမၤသကိးတၢ် တၢ်ကရၢကရိခံဖုနီၤ, လၢတဖုလၢမ့ၢ် US Marshal Service ဒီး အဝဲခံဖုတဖုန့ၣ်နီၤ, လၢမ့ၢ်ဒၣ် community law enforcement နီၤ, ပှၤခၢၣ်စးသ့ၣ်တဖၣ်န့ၣ်နီၤ, အဝဲသ့ၣ်ခံဖုန့ၣ် မၤသကိးတၢ်အဃိန့ၣ်နီၤ, အဝဲသ့ၣ်န့ၣ်နီၤ ဘှါဆှဲဝဲဒၣ်ဘၣ်ဃးဒီးလၢ တၢ်ဟဲကဲထီၣ်သးသ့ၣ်တဖၣ်နီၤ, အဝဲအံၤ ဘၣ်ဃးဒီးလၢ ပှၤတဂၤလၢနီၤ အဝဲတၢ်ကမၣ်တအိၣ်ဘၣ်ဒီး ဘၣ်တၢ်ခးအီၤနီၤ, လၢမ့ၢ်ဝဲဒၣ် Mormon missionary တဂၤန့ၣ်နီၤ, အဝဲဘၣ်တၢ်ခးအီၤန့ၣ်လီၤ. ဒီးအဝဲန့ၣ်နီၤ တၢ်ဟဲကဲထီၣ်သးန့ၣ်လၢ န့ၣ်ဒီးအဝဲ Mormon missionary တဂၤန့ၣ်နီၤ, ဟဲကဲထီၣ်သးဖဲလၢအဝဲန့ၣ်ဒီးလဲၤဝဲဒၣ်လၢ gym နီၤ, လၢပှၤဝီကိးလီၤနီၤ, ဒ်သိး gym န့ၣ် တၢ်ကစီၣ်ပာ်ဖျါန့ၣ်နီၤ, အဝဲန့ၣ်ဒီး တၢ်သူၣ်ထီၣ်ဖျၢၣ်ပူၤန့ၣ်နီၤ အိၣ်ဒီးတၢ်ဝီကိး ဒီးတၢ်ဂဲၤလိာ်ကွဲနီၤ, အဝဲလိာ်ကွဲ basketball မ့ၢ်ဂ့ၤနီၤ, အဝဲတၢ်လိာ်ခိၣ်လိာ်ကွဲအိၣ်အကလုာ်ကလုာ်မံၤမံၤနီၤ, ဖဲနီၤ ဖဲလၢအဝဲလဲၤနုာ်လီၤဂဲၤဝဲဒၣ်န့ၣ်နီၤ, အဝဲန့ၣ်ဒီးတၢ်သူၣ်ထီၣ်ဖျၢၣ်ဒီး တၢ်လိာ်ကွဲလီၢ်ဖျၢၣ်စ့ၢ်ကီး မ့ၢ်တၢ်တခါလၢအဘၣ်ထွဲဘၣ်ဃးဒီးအဝဲသ့ၣ်အကၠိဘါယွၤဒ်ဧါနီၤ, ဒီးတဲဝဲဒၣ်နီၤ, ဖဲလၢနီၤ လါ December နီၤ, အဝဲဖဲလၢ လါ December ထီၣ် 3 သီနီၤ, အဝဲကဲသးလၢလါ December 3 သီန့ၣ်နီၤ, ဖဲလၢအဝဲဒၣ် ပှၤသူဖံးဖိနီၤ, လၢမ့ၢ်ဝဲဒၣ် 18 နံၣ် Courtney တဂၤန့ၣ်နီၤ, အဝဲလဲၤနုာ်ဝဲဒၣ်လၢ တၢ်သူၣ်ထီၣ်ပူၤနီၤ, ဖဲလၢအဝဲလဲၤနုာ်လီၤဆၢကတီၢ်န့ၣ်နီၤ, အဝဲဂဲၤလိာ်ကွဲဝဲဒၣ်တၢ်လိာ်ကွဲ တဆံးတက့ၢ်နီၤ, ဂဲၤလိာ်ကွဲတၢ်လိာ်ကွဲစှၤက့, ဖဲလၢအဝဲဂဲၤလိာ်ကွဲတၢ်လိာ်ကွဲစှၤက့ဝံၤလီၢ်ခံန့ၣ်နီၤ, အဝဲထုးထီၣ်ကျိဒီး ခးဝဲဒၣ်ပှၤ missionary တဂၤန့ၣ်နီၤ, ဘၣ်မနုၤလဲၣ် ဖဲတၢ်သူၣ်ထီၣ်ပူၤန့ၣ်ဒီး ပှၤအိၣ်ဝဲဒၣ်တဘျုးဂၤနီၤ, missionary တအိၣ်ဝဲဒၣ်တဘျုးဂၤ ဘၣ်ဆၣ်ဒီးနီၤ, အဝဲန့ၣ်ဒီးတခးဝဲဒၣ်ပှၤဂၤဘၣ်နီၤ, အခးဝဲဒၣ်ထဲလီၤ လၢ Finberg ဂၤန့ၣ်လီၤနီၤ, ခးဝဲဒၣ် missionary တဂၤန့ၣ်နီၤ, ခးဝဲဒၣ်တဘျုးထံးနီၤ, အဝဲန့ၣ်ဒီး တၢ်ကစီၣ်ပာ်ဖျါထီၣ်ဝဲစ့ၢ်ကီးနီၤ, အဝဲန့ၣ်ဒီးပှၤသူဖံးဖိတဂၤန့ၣ်နီၤ, အဝဲလၢတၢ်သူၣ်ထီၣ်ဖျၢၣ်ပူၤန့ၣ် လၢခံလၢပျၢၤလၢညါန့ၣ်ဒီး တၢ်တထံၣ်ပူၤအီၤနီတဘျီဘၣ်နီၤ, အဝဲန့ၣ်ဒီးမ့ၢ်တၢ်ထံၣ်အီၤလၢအဆိကတၢၢ်တဘျီ, ဘၣ်သ့ၣ်နီၤ အဝဲသ့ၣ်နီၤ တၢ်အ့ၣ်လိာ်ဆိးက့လိာ်အိၣ်ထီၣ်အသးထဲနီၤ, အဃိန့ၣ် တၢ်တဲအါလိာ်သးကအိၣ်လၢမနုၤမနုၤအီၤ ပတသ့ၣ်ညါဘၣ်နီၤ, လၢတၢ်ဂ့ၢ်ဝဲန့ၣ်အဃိ အဝဲန့ၣ်ဒီးလဲၤဝဲဒၣ်လၢ ပှၤတၢ်လီၢ်တၢ်ကျဲနီၤ, လဲၤပာ်မၤသးဒ်သိးဒီးဂဲၤလိာ်ကွဲနီၤ, ဂဲၤဝံၤလီၤဒီး အဝဲခးဝဲဒၣ်ပှၤတဂၤန့ၣ်နီၤ, ဒီးတၢ်ကစီၣ် အဝဲပၢၤကီၢ်ခိၣ်တဲဖျါထီၣ်စ့ၢ်ကီးဝဲဒၣ်နီၤ, ပှၤအါဒံအါဂၤသ့ၣ်ညါဒၣ်လၢနီၤ, ပှၤလၢကလီၤဂာ်ဝဲဒၣ်ဒီးပှၤခးတၢ်ဖိဂၤန့ၣ်နီၤ, ဖဲလၢအဝဲသ့ၣ်ထံၣ်ပူၤဝဲဒၣ်ပှၤကညီသ့ၣ်တဖၣ်န့ၣ် တအိၣ်ဝဲဒၣ်နီတဂၤဘၣ်မးနီၤ, အဝဲသ့ၣ်အပှၤသ့ၣ်တဖၣ်န့ၣ်ဒီး တလီၤဂာ်ဝဲဒၣ်ဒီးပှၤခးတၢ်ဖိနီတဂၤ, ပှၤခးတၢ်ဖိတဂၤန့ၣ် အဝဲအလီၤဆီတကဲးဖိ, ဘၣ်မနုၤအခိၣ်ဆူၣ်ခါဆူၣ်သ့ၣ်မနုၤန့ၣ် အဝဲအိၣ်တမံၤနီၤ, ခိၣ်သူၣ်ကဖံဖုနီၤ, အဝဲအီၤဒုးတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ, ဒီးပှၤ missionary လၢအဂၤသ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ်ဒီး အိၣ်စ့ၢ်ကီးအိၣ်ဝဲဒၣ်လၢတၢ်သူၣ်ထီၣ်ပူၤနာ်က့န့ၣ်နီၤ, အဝဲသ့ၣ်န့ၣ်ဒီး တၢ်ဘၣ်ဒိဘၣ်ထံးတအိၣ်ဒၣ်နီတမံၤဘၣ်, ဘၣ်ဆၣ်ဒီးနီၤတကတီၢ်န့ၣ်ဒီး အဝဲသ့ၣ်န့ၣ်ဒီး ကဟံးန့ၢ်ဝဲဒၣ်တၢ်ဆၢကတီၢ်နီၤ, အဝဲသ့ၣ်န့ၣ်ဒီး ကမၤသကိးတၢ်ဒီးပၢၤကီၢ်ဒ်သိးဒီး အဝဲသ့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး အဝဲသ့ၣ်တၢ်သံကွၢ်သံဒိးမ့ၢ်အိၣ်တဘျီလၢ်လၢ်န့ၣ် အဝဲသ့ၣ်န့ၣ်ဒီး ကစံးဆၢဝဲဒၣ်ဘၣ်ဃးတၢ်လၢဟဲကဲထီၣ်သး တၢ်လၢအမၤသးသ့ၣ်တဖၣ်န့ၣ်လီၤ. ဒီးအဝဲအံၤဘၣ်ဃးဒီးလၢ အဝဲဒၣ် Mormon နီၤ အကၠိဘါယွၤအ statement အလံာ်ပာ်ဖျါထီၣ်တဘ့ၣ်နီၤ တဲဝဲဒၣ်နီၤ အဝဲအံၤနီၤ အဝဲသ့ၣ်န့ၣ်ဒီး အဲၣ်ဒိး ဃ့ဘါထုကဖၣ်န့ၢ်တၢ်လၢအဝဲ အပှၤဖိသ့ၣ်လၢအဘၣ်ဒိပှၤခးအဂၤအဂီၢ်နီၤ အဝဲဘၣ်မနုၤလဲၣ် ခီဖျိလၢပှၤခးအဃိန့ၣ်နီၤ အဝဲန့ၣ်ဒီးဘၣ်ဒိဝဲဒၣ်နးနးကျ့ကျ့နီၤ ဒီးအဝဲန့ၣ်ဒီးဘၣ်တၢ်ဆှၢအီၤလၢတၢ်ဆါဟံၣ်နီၤ အဝဲဘၣ်ကွဲးအသးနီၤ ဘၣ်သ့ၣ်န့ၣ် ကမ့ၢ်ကျိချံကဲထီၣ်လၢအကဝၤနီၤ အဝဲကဘၣ်ဖှဲးသးနီၤ အဃိန့ၣ်နီၤ အဝဲန့ၣ်ဒီးကၠိဘါယွၤသ့ၣ်တဖၣ်န့ၣ်ဒီး အိၣ်ဒီးတၢ်ဆၢဂ့ၤဆၢဝါက့ၤအီၤလၢ အတၢ်ဖှဲးသးဘျီန့ၣ်ဒီး ကလဲၤသးဘၣ်ဂ့ၢ်ဘၣ်ဝီနီၤ အဲၣ်ဒိးဆၢဂ့ၤဆၢဝါစ့ၢ်ကီးလၢ missionary လၢအဂုၤအဂၤသ့ၣ်တဖၣ်နီၤ ဘၣ်ဃးဒီးလၢတၢ်ဟဲကဲထီၣ်သးလၢအတမုာ်တလၤနီၤ လၢအတဘၣ်ဘျိးဘၣ်ဒါသ့ၣ်တဖၣ်န့ၣ်နီၤ အဝဲလီၢ်ခံလီၢ်လၤသုတကဲထီၣ်သးလၢအဂ့ၤနီၤ အဝဲအီၤဒုးဒီး ဘၣ်ဃးဒီးလၢကၠိဘါယွၤတဘ့ၣ်အလံာ်ပာ်ဖျါဟဲကဲထီၣ်သးန့ၣ်လီၤ. ဒီးတၢ်ကစီၣ်န့ၣ် တနံၤညါအဝဲမ့ၢ်ဒၣ်ပှဲၤလီၤနီၤ ဘၣ်ဃးဒီးလၢ အဝဲပှၤသူဖံးဖိခံဂၤ သးစၢ်ဖိခံဂၤနီၤ အဝဲန့ၣ်ဒီး လဲၤခးဝဲဒၣ်ပှၤ Mermid နီၤ, ဒီးပကသ့ၣ်ညါလီၤနီၤ Mermid န့ၣ်ဒီး ဒ်သိးလၢ Minnesota နီၤ, ဒ်သိးနီၢ်ဖီတၢ်ဆူၣ်ဧါနီၤ, တၢ်သ့ၣ်တဖၣ်န့ၣ် ဒီဒူၣ်ထံၣ်ဧါနီၤ, စီၤမနုၤမနုၤနီၤ, အဝဲသ့ၣ်တဖၣ်န့ၣ် တဲပှၤကညီဘျ့မးနီၤ, အဝဲသ့ၣ် Mermid သ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ်ဒီး လီၤဝဲဒၣ်တၢ်သးခုကစီၣ်လၢ Minnesota နီၤ, လၢပှၤကညီဖိကျါနီၤ, အဝဲမ့ၢ်ဒၣ်ပှၤသ့ၣ်တဖၣ်န့ၣ်နီၤ, Mermid ပှၤတၢ်ဘူၣ်တၢ်ဘါသ့ၣ်တဖၣ်န့ၣ်နီၤ, အဝဲအီၤဒုးဒီး အဝဲဘၣ်တၢ်ခးအီၤနီၤ, တမ့ၢ်လၢပှၤ Minnesota သ့ၣ်တဖၣ်ဘၣ်နီၤ, အဝဲကဲထီၣ်လၢ Ohio နီၤ, အဝဲတၢ်ဟဲကဲထီၣ်သးနီၤ, ပအဲၣ်ဒိးတဲပၠးသု ဘၣ်ဃးဒီးတၢ်လၢအမၤသးသ့ၣ်တဖၣ်န့ၣ်လီၤနီၤ. ဒီးအဝဲအံၤအီၤဒုးဒီးတၢ်ကစီၣ်ဒီးမ့ၢ်ဒၣ်ပှဲၤလီၤနီၤ, သု ဒ်တဲတ့ၢ်သုမုၢ်ဂၢ်အသိးလီၤနီၤ, အတၢ်ကစီၣ်ဝဲအံၤနီၤ, သုကနၣ်မ့ၢ်ဝံၤဒီးသုကနီၤဟ့ၣ်ခီနီၤ, သု share ဘၣ်လၢသု Facebook နီၤ, အဝဲန့ၣ်ဒီးကကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်လၢပပှၤကလုာ်လၢဘၣ်ကီဘၣ်ခဲဘၣ်နးဘၣ်ဖှီၣ်နီၤ, လီၢ်ခံလီၢ်လၤနီၤ, ပတၢ်မ့ၢ်ဒိၣ်ထီၣ်န့ၣ်နီၤ, ကကဲထီၣ်စ့ၢ်ကီးဝဲဒၣ်တၢ်ဘၣ်ဘျုးဘၣ်ဖှိၣ်လၢ ပပှၤသုးမုၢ်သံၣ်ဘိနီၤ, အဝဲအီၤဒုးဒီးခါဆူညါန့ၣ် ပတၢ်တိာ်တၢ်မ့ၢ်အိၣ်နီၤ, ဘၣ်ဆၣ်ဒီးတကတီၢ်န့ၣ်ဒီးခီဖျိလၢ အတမ့ၢ်ဒံးအဒိၣ်ထီဒိၣ်ဒိၣ်မုၢ်မုၢ်အဃိန့ၣ်နီၤ, ပကဝၢ်စုဝၢ်ခီၣ်နီၤ, ပကဖှူလဲၤတၢ်အါအါဂီၢ်ဂီၢ် ပမၤန့ၢ်သ့ဘၣ်နီၤ, တၢ်လၢပမၤန့ၢ်မၤသ့န့ၣ်နီၤ, ပကမၤလၢအဂ့ၤကတၢၢ်န့ၣ်လီၤနီၤ. အသုဝဲထဲတမံၤလၢ သုကွၢ်မ့ၢ်ဝံၤ သုကနီၤဟ့ၣ်ခီ သုကကွဲးလီၤ comment ဒီးသုက like နီၤ, အဝဲမ့ၢ်စ့ၢ်ကီးတၢ်တခါလၢသုဟ့ၣ်ဂံၢ်ဘါဝဲဒၣ်သုပှၤကလုာ်န့ၣ်လီၤနီၤ. ဒီးအဝဲအံၤနီၤ အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢ မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲစိာ်န့ၢ်သုတၢ်သူၣ်ဖှံသးညီတၢ်သူၣ်ခုသးခု, သုကမၤနီၣ်ကဲပူၤဒုၣ်ပူၤဒါ, သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.